နၤလၢအဂ့ၤ နၤလၢအဂ့ၤ ပုၢ်ဖိဝဲၢ်ဖိတမူတကိးသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ် အဝဲတနၤညါအံၤ ယဘၣ်အိးထီၣ်မ့ၣ်အူလၢတၢ်ချၢ အိးထီၣ်လၢတၢ်ပူၤပံဟဲဝဲနုာ်နၤ အဃိသတးဒီးန့ၣ်ဒီး မၤတဘၣ်ဘၣ် တၢ်ကခံတစဲးဖိ ဖးလီၤကွၢ်တၢ်ကစီၣ်လၢတၢ်ခံးကျါကအံၤ တဘျီတဘျီက့ၤ. ကဲ တၢ်ကစီၣ်တခါအံၤန့ၣ် ဒီပုၢ်ဝဲၢ်သ့ၣ် ယဟံးန့ၢ်ဝဲဒၣ်လၢ ရန်ကုန်ခေတ်သစ် တဘျီကဒီး အတၢ်ကစီၣ်ခိၣ်တီတဲဝဲဒၣ် ဝ့ၢ်တကူၣ်အပူၤ ပယီၤသုးအဒူၣ်အထၢတဝၢ ဟးမၤသံတၢ်အဃိ Doctor ကီစၣ် အမါသံဝဲဝံၤ ပယီၤသုးဒီပၢၤကီၢ်တဖၣ် တလူၤဖီၣ်ပှၤမၤကမၣ်တၢ်အဃိ ကီစၣ် ပဲာ်ထံနီၤဖးအဝဲသ့ၣ်လၢ social media အဖီခိၣ် ဒီးပယီၤသုးဖီၣ်ကွံာ် Doctor ကီစၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲလါမ့ၤ 11 သီ 2026 န့ၣ်လီၤ. အဝဲအံၤတၢ်ဂ့ၢ်တၢ်ကျိၤကဲထီၣ်အသး ဒီး doctor တဂၤ တဲဝဲဒၣ်လၢအမါန့ၣ် ဘၣ်တၢ်မၤသံကွံာ်ဝဲဒၣ် တၢ်မၤသံန့ၣ် ဟဲသးခီဖျိလၢပယီၤသုးအဒူၣ်အထၢ အကျါန့ၣ်လီၤ မၤသံတၢ် အဃိသတးဒီးန့ၣ်ဒီး အဝဲလဲၤတၢၣ်ဝဲဒၣ်လၢပၢၤကီၢ် လၢတၢ်ကလူၤစၢၤအီၤ ဘၣ်ဆၣ်နာ်က့ဒီး ပှၤတမၤစၢၤအီၤဘၣ် အဝဲဖီၣ်လီၤဝဲဒၣ်လၢ social media ဘျီ ပှၤလဲၤဖီၣ်ကဒီးန့ၣ် မ့မ့ၢ်တၢ်ဂ့ၢ်ကါဃီချ့မး မ့ၢ်ဝဲတၢ်ပှၤတၢ်ကီတၢ်ခဲအီၤန့ၣ် တကနၣ်ဃုာ်ပှၤကညီဘၣ်. ကွဲးဝဲဒၣ်ဆူမဲာ်ညါ အဝ့ၢ်တကူၣ်အပူၤ ပယီၤသုးအဒူၣ်အထၢတဝၢတဖၣ် ဟးကူၣ်ပှၤကီၢ် လၢဃဲၤအဃိ Doctor ကီစၣ် အမါသံဝဲ, ဒီးလၢအတၢ်သံဘျီဝဲအံၤအဂီၢ် ပယီၤသုးဒီပၢၤကီၢ်တဖၣ် တလူၤဖီၣ်လူၤဆှၢန့ၢ်အီၤလၢပှၤမၤကမၣ်တၢ်ဘၣ်အဃိ အဝဲဒိတၢ်ဂီၤမူဒီးရၤလီၤ ပဲာ်ထံနီၤဖးဝဲလၢ social media အဖီခိၣ်ဝံၤအလီၢ်ခံန့ၣ် အဝဲဘၣ်တၢ်ဖီၣ်ကွံာ်အီၤလၢပယီၤသုးတဖၣ်န့ၣ် Doctor ကီစၣ် အဘူးအတံၢ်တဖၣ်စံးဘၣ်ဝ့ၢ်တကူၣ်ခေတ်သစ်န့ၣ်လီၤ. အဝဲန့ၣ် ယိၤတဲဝဲဒၣ် กฎหมายพึ่งไม่ได้ တၢ်သိၣ်တၢ်သီသ့ၣ်တဖၣ်န့ၣ် နဆၢၣ်သၢအီၤတန့ၢ်ဘၣ်. အဃိသတးဒီးန့ၣ်ဒီး ပှၤလၢအဟံးဃာ်တၢ်သိၣ်တၢ်သီဒ်အမ့ၢ်ပၢၤကီၢ်သ့ၣ်တဖၣ်သုးသ့ၣ်တဖၣ် မ့ၢ်ပှၤမၤကမၣ်တၢ်ဒၣ်ဝဲလီၤ. အဃိသတးဒီးန့ၣ်ဒီး တၢ်ကီတၢ်ခဲကဲထီၣ် တုၤမ့ၢ်လၢပှၤပဲာ်ထံနီၤဖးလီၤဖီၣ်ပှၤကညီ ကွဲးဝဲဒၣ်ဆူမဲာ်ညါဖဲလါမ့ၤ 2 သီအနံၤန့ၣ် Doctor ကီစၣ် အမါဘၣ်တၢ်ကူၣ်အကိာ်ဘိ ဒီးမၤသံအီၤဖဲဝ့ၢ်တကူၣ်အပူၤခီဖျိ ပယီၤသုးတဖၣ်အဒူၣ်အထၢ ပယီၤသုးအဖိမုၣ်ဖိခွါတဖၣ်အကရူၢ် ဒီးဘၣ်ဃးတၢ်မၤသံအံၤန့ၣ် ပှၤလၢအမၤသံတၢ်တဖၣ် မ့ၢ်ဝဲသုးအိၣ်ဒီးလီၢ်လၤတဖၣ်အဖိအလံၤ ဒီးကတီၢ်ခဲအံၤန့ၣ် အဝဲသ့ၣ်အလီၢ်အလၤအိၣ်ဒၣ်ဒ်အလီၢ်လီၢ် ဒီးခီဖျိလၢ ပှၤမၤသံတၢ်တဖၣ်န့ၣ် မ့ၢ်ဝဲသုးခိၣ်သုးနၢ်တဖၣ်အဖိအလံၤအဃိ ပၢၤကီၢ်ဒီးပယီၤသုးတဖၣ်သ့ၣ်ညါဝဲ ပှၤမၤသံတၢ်သနာ်က့ တလူၤဖီၣ်လူၤစၢဝဲ ဒီးတဟံးန့ၢ်ဝဲအရ့ဘၣ်, ဒီးမ့မ့ၢ်တခီ ပာ်ဝဲဒ်အမ့ၢ်တၢ်တမ့ၢ်တၢ်နီတမံၤဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပှၤလၢအမၤသံတၢ်န့ၣ်ဒီး မ့မ့ၢ်လၢယိၤကီၢ်ဒီးကတဲဝဲဒၣ်လၢ ผู้มีอิทธิพล ลูกหลานผู้มีอิทธิพล ပှၤလၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ် အဖိအလံၤ အဃိန့ၣ်ဒီး တၢ်ဝဲန့ၣ်ဒ်ဆိကမိၣ်တလီၤဆီလိာ်သးလၢယိၤကီၢ်ဘၣ်. ယိၤကီၢ်နာ်က့ဘၣ်ဘျီတၢ်မူးတၢ်ရၤဒ်အံၤအိၣ်က့ၤ ဟဲသးခီဖျိလၢ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဖီၣ်စၢၤတလူၤစၢၤ တကနၣ်ဃုာ်တၢ်ဘၣ်. အဃိသတးဒီးန့ၣ်ဒီး ကဲထီၣ်တၢ်ကီတၢ်ခဲ လၢပှၤလၢဘၣ်တၢ်မၤသံမၤဝီအီၤသ့ၣ်တဖၣ်န့ၣ် အဘူးအတံၢ်ဆွံမျိုးအဂီၢ် အဃိန့ၣ်ဒီး တၢ်တခါန့ၣ်ဒုး တပျီၣ်တဒိၣ်ဘၣ် တဲညီလိၤလိၤ. ဝံၤလီၤန့ၣ် တဲဝဲဒၣ်လၢတၢ်ဂ့ၢ်ဒ်န့ၣ်အဃိ ဘၣ်ဃးဒီးတၢ်မၤကမၣ်တၢ်လၢတၢ်သိၣ်တၢ်သီတအိၣ်နီတမံၤလၢကဟံးအီၤဂ့ၢ်ဝီဒ်အံၤအဖီခိၣ် ဘၣ်ဃးတၢ်ဂ့ၢ်အံၤန့ၣ် Doctor ကီစၣ် အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲလၢ ပှၤယဲၢ်တဝၢ social media အဖီခိၣ် လၢအမါဘၣ်တၢ်မၤသံအီၤဘၣ်ဆၣ် ပၢၤကီၢ်ဒီးပယီၤသုးတဖၣ် တလူၤဖီၣ်ဟံးဂ့ၢ်ဝီပှၤမၤတၢ်ကမၣ်တဖၣ်ဘၣ် ဒီးပဲာ်ထံနီၤဖးဝဲဒိၣ်ဒိၣ်မုၢ်မုၢ်ဝံၤ အလီၢ်ခံဖဲလါမ့ၤ 7 သီ ဟါခီလီၤ ပှၤအၢပှၤသီအသုးဒီးပၢၤကီၢ်တဖၣ်လဲၤဖီၣ်န့ၢ်ကွံာ်အီၤ ဖဲဒလးကီၢ်ဆၣ် ယၤစး သ့ၣ်ကးကဝီၤ ဖဲအအိၣ်အဟံၣ်န့ၣ်လီၤ. မ့မ့ၢ်လၢတၢ်ကါအံၤခီန့ၣ်ဒုး ပှၤပဲာ်ထံနီၤဖးလဲၤဖီၣ်ပှၤကညီချ့မး, မ့မ့ၢ်ပှၤလၢအမၤသံ doctor တဂၤယၤမါခီန့ၣ် ပှၤတလူၤန့ၢ်အီၤတၢ်ဂ့ၢ်ဘၣ်. တၢ်တခါအံၤဖးလီၤသးဆါညါ, ပမ့ၢ်ကဲဘၣ်ဃုာ်ပှၤဖိပှၤဝၤနာ်က့ ပသးတဂ့ၤယ့ၢ်ဘၣ် တၢ်တခါအံၤန့ၣ် ဝံၤဘျီန့ၣ်ဒီး ကွဲးဝဲဒၣ် Doctor ကီစၣ်န့ၣ် ခီဖျိလၢအဝဲအမါဘၣ်တၢ်ကူးသံအီၤ ဒီးတုၤလၢအကတီၢ်ခဲအံၤန့ၣ် လူၤဖီၣ်ဟံးဂ့ၢ်ဝီန့ၢ်အီၤ ပှၤမၤတၢ်ကမၣ်ဖိတဖၣ်တန့ၢ်ဒံးအဃိ အဝဲသးဒိၣ်ထီၣ်တၢ်ဖးဒိၣ် ဒီးကတိၤတၢ်န့ၣ်လီၤ. တၢ်မၤသံတၢ်တဖၣ်ကဲထီၣ် ကဲဝဲပှၤခိၣ်ပှၤနၢ်တဖၣ်အဖိမုၣ်ဖိခွါတဖၣ်အဃိ ပၢၤကီၢ်တဖၣ်တလဲၤဖီၣ်အီၤဘၣ်. ခီဖျိအဝဲပဲာ်ထံနီၤဖးဝဲပှၤတဖၣ်န့ၣ်အဃိ အဝဲဘၣ်တၢ်ဖီၣ်ကဒါက့ၤအီၤန့ၣ်လီၤန့ၣ် Doctor ကီၢ်စဲၣ်အဘူးအတံၢ်စံးဝဲန့ၣ်လီၤ. တၢ်ထံကီၢ်နီၤ လၢပှၤဒိၣ်စိဒိၣ်ကပီၤမၤတၢ်တဘၣ်ဘၣ်ဝံၤဘျီန့ၣ်ဒီး ပှၤဟံးအရ့တန့ၢ်ဘၣ် မ့ၢ်ထံကီၢ်လၢအနးတချုး ထံကီၢ်သ့ၣ်တဖၣ်န့ၣ် အကျါန့ၣ်ဒီး ပာ်ဃုာ်ဒီးယိၤကီၢ်စ့ၢ်ကီးလီၤ. ပတဘၣ်သးတဲလၢၤဘၣ်. ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲးဖိ တဲဝဲဒၣ် Doctor ကီၢ်စဲၣ်အံၤ မ့ၢ်ကသံၣ်သရၣ်လီၢ်လံၤဖးဒိၣ်တဂၤလၢအဟးထီၣ်လၢပယီၤသုးအပူၤဖဲ 2015 နံၣ် ဒီးအဝဲအိးထီၣ်ဝဲအကစၢ်ကသံၣ်ဒၢးအမံၤထူတဖျၢၣ် ဖဲဒလးကီၢ်ဆၣ် အကၠံကဝီၤ ကူစါယါဘျါပှၤဆူးပှၤဆါန့ၣ်လီၤ. အဝဲန့ၣ်လၢအပူၤကွံာ်မ့ၢ်စ့ၢ်ကီးပှၤတဂၤ လၢအနုာ်လီၤဒီးဟူးဂဲၤထီဒါဝဲသုးမီၤစိရိၤသနူန့ၣ်လီၤ. အမ့မ့ၢ်ကန့ၣ် ဒ်ဆိကမိၣ်အံၤ Doctor အံၤ ဘၣ်တဘၣ် အမ့ၢ်ထူၣ်ဖျဲးထီၣ်လၢကူၣ်ကျဲလၢအဝဲကက့ၤကဒါက့ၤအလီၢ်ခံအီၤ မ့ၢ်က့ၤဟူးဂဲၤကဒါက့ၤလၢပှၤလၢထီဒါပယီၤသုးအကျါတဘျီဒီးဒုး နကွၢ်ဒီးဂ့ၤဝဲန့ၣ် ကွဲးက့ၤဝဲဒၣ်လၢအကတၢၢ်တဝဲကတီၢ်ခဲအံၤန့ၣ် Doctor ကီၢ်စဲၣ်အံၤ ဘၣ်တၢ်ဖီၣ်ဒုးဃာ်အီၤလၢဝ့ၢ်တကူၣ် အ့စ့ၣ်ဃိာ်ပူၤအဂ့ၢ်န့ၣ် ပသ့ၣ်ညါဘၣ်ဝံၤဒီး ဖဲတၢ်ဖီၣ်အီၤဝံၤအလီၢ်ခံတသီန့ၣ် အတၢ်ဂီၤမူလၢအပာ်လီၤဝဲလၢ social media အဖီခိၣ်လၢအပဲာ်ထံနီၤဖးဝဲပၢၤကီၢ် ဒီးပယီၤသုးတဖၣ်န့ၣ် ပယီၤသုးတဖၣ်နုာ်လီၤထူးသံကွံာ်အတၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ထံကီၢ်လၢပှၤအၢပှၤသီပှၤတဂ့ၤပှၤတဝါဘၣ်သ့ၣ်တဖၣ်ပၢတၢ် အဃိသတးဒီးန့ၣ်ဒီး အသုဝဲပၢတၢ်ဖဲအသး မၤတၢ်ဖဲအသးလီၤ. မၤတၢ်ကမၣ်ပှၤဟံးရ့တဘူၣ်ဘၣ်. မ့တမ့ၢ်ဘၣ်ဃီန့ၣ်ဒီး အိၣ်ဃူလီၤအသုဝဲသ့ၣ်တဖၣ်အသးကဒဲကဒဲလီၤ. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ ပမ့ၢ်အိၣ်ဘၣ်လၢ doctor တဂၤအံၤအလီၢ်န့ၣ်ဒုး ပသးကဆါဖးဒိၣ်ညါ လီၤသးကညီၤဒိၣ်မးလီၤ. ဒီးအတၢ်န့ၣ်ဒုးမ့ၢ်ပှၤကစံၣ်ညီၣ်ပီတ့အီၤလၢမနုၤကမၣ်လဲၣ်ဒုး ယတဲတသ့ဘၣ်. ဘၣ်ဆၣ်သနာ်က့ဒီး မ့ၢ်တၢ်ဂ့ၢ်တၢ်ကျိၤတခါလၢ အလီၤသးကညီၤ ဒီးလီၤပာ်သူၣ်ပာ်သးဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.